Hello ယမံၤမ့ၢ်ထံစိ, တနံၤအံၤဒုး ယတတဲဘၣ်တၢ်ဘၣ်ယံာ်လံမး. အဃိန့ၣ် တၢ်ဂ့ၢ်တၢ်ကျိၤလၢယဘၣ်တဲပၠးဒီးအိၣ်ဒီဒူၣ်ဒီထၢမး. ဘၣ်ဆၣ်န့ၣ်ဝံသးစူၤမး ဖဲအပူၤကွံာ်တနွံခံနွံဒီး ယတတဲအါတၢ်အါဘၣ်မး. ဘၣ်မနုၤဃိလဲၣ်န့ၣ် ယတအဲၣ်ဒိးလၢ တၢ်ကစီၣ်လၢယတဲပၠးသ့ၣ်တဖၣ်အံၤန့ၣ် တၢ်ဂ့ၢ်တၢ်ကျိၤတခါခါဂ့ၤန့ၣ် ယတအဲၣ်ဒိးလၢကမၣ်ဘၣ်မး. အဃိန့ၣ် ယအိၣ်ခိးကနၣ်ဆိလီၤ ယဃုတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးမး ယကတဲပၠးသုမး. အဃိန့ၣ်ဒုး တၢ်ဂ့ၢ်တၢ်ကျိၤယကစးအီၣ်တဲတမံၤန့ၣ်လၢ ပှၤတနီၤစးတၢ်သံကွၢ် လၢဖဲပလဲၤဖဲမိၢ်တနံၣ် လၢ Washington DC ဖဲလါ November ထီၣ် 6 သီန့ၣ်မး 2017 န့ၣ် အဘျုးအဖှိၣ်ကဲလဲၣ်မး ပှၤစးယၤဒီဒူၣ်. အဃိန့ၣ်ဒီးတနံၤအံၤဒုး ယကတဲဒၣ်ဒီဒူၣ်ညါမး. အဃိန့ၣ် သုကနၣ်တဝီမ့ၢ်တလီၤတံၢ်ဘၣ်န့ၣ် သုက့ၤကနၣ်တဝီအီၤသ့မး. ဘၣ်မနုၤဃိလဲၣ် တၢ်ဂ့ၢ်တၢ်ကျိၤန့ၣ် အိၣ်ဒီဒူၣ်ဒီထၢမး ယကတဲန့ၣ် ဖဲပှၤစးယၤမး ဘၣ်ဃးလၢပလဲၤ Washington DC 2017 န့ၣ် November န့ၣ် အကဲဘျုးကဲဖှိၣ်ကဲလဲၣ်မး. တၢ်တမံၤလၢပလဲၤမၤန့ၣ် အကဲဘျုးကဲဖှိၣ်န့ၣ် မ့ၢ်ဝဲလၢ ပလဲၤကွၢ်လီၤထံ ပလဲၤထီဒါ ဘၣ်ဃးလၢဖဲန့ၣ်အခါ Obama ဒီး Hillary Clinton အမၤသကိးတၢ်ခါန့ၣ် အသုန့ၣ်မၤသကိးတၢ်ပယီၤမး. အဃိန့ၣ် အသုန့ၣ် အကဲထီၣ်တၢ်ဟးဂီၤဒီဒူၣ်ညါအဃိန့ၣ် ပလဲၤအဃိန့ၣ် ပလဲၤထီဒါဒီး တၢ်ခါန့ၣ် ပလဲၤထီဒါန့ၣ် အခီပညီ လဲၤသးဂ့ၤဘၣ်ဘၣ်လီၤမး တၢ်ခါန့ၣ်. အဃိန့ၣ် ဂ့ၤဂ့ၤဘၣ်ဘၣ် ဒီးခံမံၤတမံၤန့ၣ် ဘၣ်ဃးလၢပယီၤသုးခိၣ် ပယီၤသုးခိၣ်သ့ၣ်တဖၣ်န့ၣ် အသုဘၣ်န့ၣ်ပှၤပ့းသုတၢ် ဒီးခံမံၤတမံၤန့ၣ် အသုကဟးဂီၤန့ၣ် တညီဘၣ်မး. ပတီၢ်ထီၣ်သုမံၤသုသၣ်အီၤဒ်သိး အသုလဲၤဟီၣ်ခိၣ်ချၢတဖျၢၣ်တဟးဘၣ် တၢ်သဘျ့လီၤစးလၢသုဂီၢ်ဒီးပှၤဖီၣ်ဃံးသုမး. ဒီးယဘၣ်မနုၤဃိဒီး ပှၤတနီၤတဲပလဲၤန့ၣ် အဘျုးအဖှိၣ်တအိၣ်ဘၣ် တနီၤလၢ ပှၤတဲဟးဂီၤ သုသူၣ်သုသးန့ၣ် လိၣ်သးဟးဂီၤဘၣ်မး. ဘၣ်မနုၤဃိဒီး ယတဲဒ်ယတဲအိၣ်ဘျီန့ၣ် ပှၤတနီၤနီၤန့ၣ် က့ၤတုၤန့ၣ် ပယီၤတဲဆါန့ၣ် အဟီၣ်ပၠးအိၣ်နီၤန့ၣ်မး. အနံၣ် 30 40 လံကိးယဖိ ယထံၣ်ဘၣ်မးအဃိန့ၣ် လီၤသးဘၣ်ဒိမး. တလိၣ်သးဆံးဘၣ် တၢ်ပလဲၤဒၣ်န့ၣ် ဒ်သိးပလဲၤတၢ် Washington DC တဘျီဘျီန့ၣ် ဒ်သိးပလဲၤဒီး ပကဲပှၤသုးဖိတဂၤလီၤ. ပှၤကညီဖိတဂၤန့ၣ် ဖိသၣ်တဂၤလဲၤမးန့ၣ် ဒ်သိးပှၤသုးဖိလဲၤဒုးတၢ်တဂၤလီၤ. တမ့ၢ်ပလဲၤဒုးတၢ်လၢကျိဝါဘၣ်, ပလဲၤဒုးတၢ်လၢခိၣ်နူာ် တၢ်ကတိၤ နီၢ်ခိနီၢ်သး ဒီးလၢအိၣ်တခါဒ်ဒီး ဖဲပကလဲၤဒၣ်န့ၣ်မး, ပလဲၤဒၣ်န့ၣ် ဘၣ်မနုၤဃိလဲၣ် ဖဲန့ၣ်ခါန့ၣ် အသုသ့ၣ်န့ၣ် ပယီၤန့ၣ်ဟးမၤကတၢၢ်ဝဲဒၣ်, မၤကတၢၢ်ဒ်သိးပှၤကထံၣ်ဝဲဒၣ်လၢ Rohingya ကီၤလၤန့ၣ် မ့ၢ်ဝဲဒၣ်လၢ ကလုာ်ဒူၣ်တဒူၣ်လၢဘၣ်နးဘၣ်ဖှီၣ်လီၤ. ဒ်သိးကလုာ်ဒူၣ်ဃၣ်ဃၢၤတၢ်နးတၢ်ဖှီၣ်န့ၣ် ဟီၣ်ခိၣ်ချၢထံၣ်ဘၣ်အဂီၢ်န့ၣ် ပယီၤန့ၣ် အမၤကဲထီၣ်တၢ်ကီတၢ်ခဲဘၣ်န့ၣ်မး. အဃိန့ၣ် ပလဲၤတဲကျၢၤအမဲရကၤပဒိၣ်ပှၢ်ဘၣ်ဃးလၢ တမ့ၢ်ထဲလၢ ကီၤလၤ Rohingya ဘၣ်ကီဘၣ်ခဲဘၣ်, ပှၤကညီဖိဧါ ကခ့ၣ်ဧါ ရှါသ့ၣ်တဖၣ်န့ၣ် အိၣ်ကလုာ်ဒူၣ်ဒီဒူၣ်ဒီထၢ လၢဘၣ်နးဘၣ်ဖှီၣ်န့ၣ် ဒီးပလဲၤထံၣ်လီၤသကိးဝဲဒၣ် ဒီးအမဲရကၤပဒိၣ်ပပှၢ် ဘၣ်ဃးလၢ NCA အတၢ်ဖံးတၢ်မၤ ဘၣ်ဃး human rights violation မး ဒီးသုကနၣ်ဒီးသုတယာ်ဘၣ်မး, ဘၣ်ဃးလၢသုမၤအၢမၤသီသ့ၣ်တဖၣ်မး NCA န့ၣ် တနီၤနီၤဒီး သုနၢ်ပၢၢ်လီၤ. ပှၤတနီၤနီၤတဲလၢပတနၢ်ပၢၢ်ဘၣ်, နၢ်ပၢၢ်လီၤ. အသုတၢ် NCA တၢ်တိာ်ပာ်လီၢ်ခံကတၢၢ်န့ၣ်မ့ၢ်ဝဲလၢ ကမၤလီၤမၢ်က့ၤကလုာ်ဒူၣ်ခဲလၢာ်ဒီး အဲၣ်ဒိးဝဲလၢပယီၤန့ၣ်မ့ၢ်ဝဲဒၣ်ကလုာ်ဒူၣ်တဒူၣ်လၢကီၢ်ပယီၤပူၤလီၤမး. ခဲဒုးယကတဲပၠးဆိဘၣ်ဃးတနီၤလၢဖဲပကလဲၤတၢ်လၢလါ June ထီၣ် 18 သီန့ၣ်, တၢ်နံၣ်အ 2018 န့ၣ်မး, ဒီးခံမံၤတမံၤဒ်အဲၣ်ဒိးလၢဟီၣ်ခိၣ်ချၢဒီဖျၢၣ် ပှၤကညီဖိလၢ Australia မ့ၢ်ဂ့ၤ, သုသ့ၣ်ညါသုသမုၣ်သကိး Australia, Canada ဟီၣ်ခိၣ်ချၢဒီဖျၢၣ်န့ၣ် သုဟဲမ့ၢ်တတုၤဘၣ်သ့ၣ်, သုဟဲတုၤဘၣ်န့ၣ် မ့ၢ်သ့န့ၣ်ဟဲ, သုဟဲမ့ၢ်တတုၤဘၣ်န့ၣ် လၢသုကီၢ်ပူၤန့ၣ် ကရၢကရိထီၣ် ဖဲလါ June 18 သီန့ၣ် ပက တၢ်ရဲၣ်တၢ်ကျဲၤကစးထီၣ်ဘၣ်ဃးလၢပက ဖံးတၢ်မၤတၢ်ဘၣ်ဃးလၢပယီၤတၢ်ရဲၣ်တၢ်မၤအၢမၤသီသ့ၣ်တဖၣ်န့ၣ် ပဆၢထၢၣ်ထီဒါသကိးမး. ပမ့ၢ်ဆၢထၢၣ်တဂၤပမၤတန့ၢ်ဘၣ် တၢ်ပယီၤန့ၣ် အသုန့ၣ် အသု အခိၣ်နူာ်လဲၣ်မး. ဘၣ်မနုၤဃိလဲၣ် ယကတဲမး အသုတၢ်ဂ့ၢ်တၢ်ကျိၤလၢပကလဲၤတၢ်လၢလါ June 18 သီ 2018 န့ၣ် ဘၣ်မနုၤဃိလၢပကလဲၤန့ၣ် ယကတဲပၠးဆိသုမး. ဖဲအိၣ်တနီၤ ဖဲတၢ်တမံၤန့ၣ် ယကအဲၣ်ဒိးတဲပၠးန့ၣ်လၢ ဖဲ ခါအံၤန့ၣ် Obama လၢခါ Obama အိၣ်ဒံးခံန့ၣ် အယွ့ထီၣ်ပာ်စၢၤဝဲဒၣ် ကီၢ်ပယီၤ ဘၣ်ဘူဘၣ်ဒါအိၣ်တဂၤမး အမံၤလၢ Scott အအိၣ်လၢလါမးရှး 16 သီလံ Obama, လါမးရှး 16 သီ လါမးရှး 2016 လံ Obama ဃုထၢထီၣ်န့ၣ် အဝဲအိၣ်ဒံးမး. အဃိန့ၣ် ပတၢ်တိာ်ပာ်ပမ့ၢ်လဲၤန့ၣ် ပကအဲၣ်ဒိး ပကလိၣ်ဘၣ်အံၤလၢသီတဂၤမး ပတလိၣ်ဘၣ်အီၤလၢၤဘၣ်. အဝဲအီၤန့ၣ် ပှၤမ့ၢ်စးအီၤတၢ်တမံၤမံၤလၢဘၣ်ဃးလၢကီၢ်ပယီၤန့ၣ် အဝဲတဲဂ့ၤမးမးလီၤ. ဘၣ်ဃးလၢ NCA န့ၣ်ဂ့ၤလီၤ. တၢ်တမံၤမံၤလၢကီၢ်ပယီၤပူၤန့ၣ် တၢ်အၢတၢ်သီသ့ၣ်တဖၣ်န့ၣ် အတဲတဘၣ်နီတမံၤဘၣ်. အဃိန့ၣ် အမဲရကၤကလဲၤမၤစၢၤနညီဘၣ် ဘၣ်မနုၤဃိလဲၣ် လၢပဒိၣ်ပပှၢ်ခီၣ်ထံးန့ၣ် အိၣ်ဝဲဒၣ်ပှၤတဂၤအံၤ အမံၤ Scott န့ၣ် အဝဲမ့ၢ်ပှၤဟးမၤဟးဂီၤတၢ်တဂၤအဃိန့ၣ် ပှၤတမံၤဂ့ၤတမံၤဂ့ၤန့ၣ် အဝဲမၤဟးဂီၤတၢ်ထီဘိလီၤ. ဒီးခဲအံၤန့ၣ် ပမ့ၢ်လဲၤန့ၣ် ပမ့ၢ်ကလဲၤန့ၣ် တမ့ၢ်ထဲလၢပကလဲၤလၢ အမဲရကၤပဒိၣ်မၤကၤ ပကလဲၤတဲသကိးဒီး UN ambassador Nikki Haley မးအမံၤန့ၣ် Nikki Haley အဝဲအီၤန့ၣ် ပကတဲပၠးအီၤ ဘၣ်ဃးလၢ NCA တၢ်မၤမၤသီသ့ၣ်တဖၣ်မး ပကလဲၤအဃိန့ၣ် ယဟ့ၣ်ဂံၢ်ဘါသု တသီတီၢ်ပူၤ တသီခံသီတီၢ်ပူၤန့ၣ် တူၢ်ဆါသး ဘၣ်မနုၤဃိလဲၣ်န့ၣ် ပှၤအိၣ်လၢန့ၣ်လၢကထိ ပှၤသးသမူလၢခါဆူညါန့ၣ် ကသံဘၣ်ဒီဒူၣ် ပမ့ၢ်တမၤစၢၤလိာ်သးဘၣ်န့ၣ် ဘၣ်မနုၤဃိလဲၣ်န့ၣ် NCA တၢ်တိာ်ပာ်ဒံး ယတဲသုန့ၣ် ဘၣ်မနုၤဃိ ယကတဲတၢ်ကတိၤတဖျၢၣ်လီၤ. နကွၢ်လၢလံာ်ပူၤန့ၣ် နဖးဝဲတကျိၤလီၤ တလိၣ်ဖးအါကျိၤလီၤမး ဘၣ်ဃးလၢ သုကစၢ်ကျိာ်သုသိၣ်လိတန့ၢ်ဘၣ်မး ပှၤတနီၤတဲဝဲလၢ တမ့ၢ်ဘၣ် တမ့ၢ်ဘၣ် နဖးဝဲ မ့ၢ်မးနတဲကျၢၤကယၤမး အဃိန့ၣ် ယတဲပကလဲၤလၢ အသုသ့ၣ်လၢ UN ပကတိၤသကိး UN အခိၣ်လၢအမၤသကိးတၢ်တဂၤမး ပကတဲပၠးဘၣ်ဃးလၢဖဲပယီၤဖဲလါ February န့ၣ် ပယီၤစၢၤလီၤပိလၢကဆ့ကီၢ်သဲး စၢၤလီၤပိ စၢၤလီၤကသံၣ်စုၣ်သဲးတဖၣ်န့ၣ်မး အတဘၣ်ဘၣ်တၢ်တဖၣ်န့ၣ် ကဲ တၢ်တဖၣ်န့ၣ် တၢ်ဒုးတၢ်ယၤတၢ်သိၣ်တၢ်သီန့ၣ် ပှၤတသူတန့ၢ်ဘၣ် ကနဲၣ်ပှၤအၢပှၤသီကီၢ်ဃၣ်ဃၢၤမး ပှၤတသူကျိာ်ဘၣ် အသုသူတၢ်န့ၣ်ဖးအၢညါမး အဃိန့ၣ် ပကလဲၤပကတဲပၠးဘၣ်ဃးတၢ်ဂ့ၢ်ဝဲန့ၣ် ဒီးခံမံၤတမံၤန့ၣ် ယကတဲပၠးဘၣ်ဃးလၢဖဲ တၢ်ဂ့ၢ်တၢ်ကျိၤကဲလၢပှၤကညီတၢ်လီၢ်သ့ၣ်တဖၣ်န့ၣ် ပကလဲၤထီဒါသကိး ပကလဲၤတဲသကိး ပကလဲၤ ဒီးပကတဲပၠး အမဲရကၤကီၢ်ခိၣ် Donald Trump ဘၣ်ဃးလၢ ပယီၤန့ၣ် အမၤသကိး North Korea မး ဖဲ အတယံာ်တမီၢ်ဘၣ်န့ၣ် ပယီၤန့ၣ် အသုမၤသကိးတၢ်ခူသူၣ်ပူၤမးအဃိန့ၣ် ပကလဲၤတဲပၠးတၢ်ဂ့ၢ်တၢ်ကျိၤဘၣ်န့ၣ် အသုအဲၣ်ဒိး ပှၤကဘှီသုမး ဘၣ်မနုၤအဃိလဲၣ် တၢ်လၢပယီၤန့ၣ် အခိၣ်လဲၣ်မး အမၤသကိးတၢ်အၢတၢ်သီန့ၣ် တၢ်လၢပယီၤန့ၣ် အကွၢ်လိဝဲဒၣ်ကီၢ်ဃၣ်ဃၢၤလၢအမၤအၢမၤသီသ့ၣ်တဖၣ် ဘၣ်မၤဒ်လဲၣ်, ဘၣ်မၤနၢၤပှၤကလုာ်ဒ်လဲၣ်, မၤနၢၤပှၤထံဖိကီၢ်ဖိဒ်လဲၣ်န့ၣ် ပယီၤန့ၣ်ကွၢ်လိဝဲလၢထံကီၢ်ဃၣ်ဃၢၤဘျီန့ၣ် အသုသ့ၣ်န့ၣ် ဘၣ်ရဲၣ်ဘၣ်ကျဲၤဒ်လဲၣ် အသုကွၢ်လိပာ်ဝဲဒၣ် မ့ၢ်လၢပခိၣ်ပနၢ်တပၤဒီး ပတတဲလီၤမး, ယကတဲအါက့ၤကမၣ်မးအဃိန့ၣ် ဝဲ ပခိၣ်ပနၢ်တပၤဒီး ဝဲကွၢ်လိလၢပယီၤ ကမၣ်ဖးဒိၣ်ညါမး တၢ်ပယီၤန့ၣ်တကွၢ်လိဝဲလၢအမဲရကၤကီၢ်ဘၣ်, တၢ်မ့ၢ်သးန့ၣ် ဆဲးလီၤအဲၣ်သးအမဲရကၤကီၢ်, ဒီးပိာ်ထွဲဝဲဒၣ်လၢ ကီၢ်လၢအအၢအသီသ့ၣ်တဖၣ်အခံမး ဒီးပကလဲၤတဲပၠးပဒိၣ်ပပှၢ်လၢပကလဲၤန့ၣ် ဘၣ်ဃးလၢပယီၤန့ၣ် ဟးမၤအၢမၤသီတၢ်, ဟးမၤသံကလုာ်တဒူၣ်ဘၣ်တဒူၣ်မး, ဒီးလၢခံကတၢၢ်န့ၣ် ဒ်သိးယတဲန့ၣ် ဖဲလၢ Rohingya တၢ်ဂ့ၢ်တၢ်ကျိၤအကါန့ၣ် အကျါန့ၣ် ပၣ်ဃုာ်ဒီး ကီၤလၤလၢ ISIS အိၣ်လၢ ခဲအံၤအိၣ်လၢ ကီၤလၤလၢ Afghanistan ဘၣ်န့ၣ် Afghanistan သ့ၣ်တဖၣ်န့ၣ် အၢသီ ISIS မး တၢ်ဘၣ်န့ၣ် အသုသ့ၣ်န့ၣ်အၢမၤဝဲဘၣ်န့ၣ် ဟးမၤသံမၤဝီတၢ်န့ၣ် အခါန့ၣ် အသုသ့ၣ်န့ၣ်ကလဲၤဝဲလီၤလၢကီၢ်ပယီၤပူၤလီၤ. မ့ၢ်လၢဝဲလီၤကီၢ်ပယီၤန့ၣ် ကကဲထီၣ်တၢ်ကီတၢ်ခဲဝဲန့ၣ် အနံၣ်လၢအဆံအဆံဝဲန့ၣ် ပကဘၣ်နးဘၣ်ဖှီၣ်ဒီးလီၤအဃိန့ၣ် ကကဲထီၣ်တၢ်ကီတၢ်ခဲလီၤအဃိန့ၣ် တၢ်အၢတၢ်သီသ့ၣ်တဖၣ်န့ၣ် ကကဲထီၣ်အဃိန့ၣ် ပကဘၣ်ဂုာ်ကျဲးစၢးထီဒါ ပကဘၣ် တၢ်ဂ့ၢ်တၢ်ကျိၤဘၣ်န့ၣ် ပကလဲၤတီၢ်လၢပဒိၣ်ပပှၢ်အိၣ်မး အဃိန့ၣ် ပအဲၣ်ဒိးလၢပှၤကညီဖိပာ်ဃူပာ်ဖိးသး ပကလဲၤပာ်ဖျါသးလၢဂ့ၤကတၢၢ် ဒ်သိးယတဲန့ၣ် ပပှၤကလုာ်လၢန့ၣ်အီၤဒီး လိၣ်ဘၣ်ပတၢ်မၤစၢၤ မ့မ့ၢ်ယၤတဂၤန့ၣ် ဒ်ပှၤနာ်ယၤတဂၤ ပအိၣ်မ့ၢ်ကီၢ်အံၤ ပလီၤတၢ်မၤ ပဖံးအီၣ်မၤအီၣ်သ့ထီဘိလီၤ တၢ်ကိၢ်တၢ်ဂီၤတအိၣ်ဘၣ်မး ဘၣ်ဆၣ်န့ၣ် ပကွၢ်ပှၤကလုာ်လၢထံကီၢ်ပူၤန့ၣ် နးဖှီၣ်ဒိၣ်မး ဘၣ်ဃိန့ၣ် ဟ့ၣ်တၢ်ဆၢကတီၢ်လၢအသုသ့ၣ်အဂီၢ် တၢ်အံၤပမၤတၢ်တမ့ၢ်ထဲလၢ ပကစၢ်ဂီၢ်မး ဒီးကစၢ်ယ့ၣ်ၡူးခရံာ်တဲဝဲန့ၣ် တၢ်လၢနမၤလၢပှၤဂၤသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒ်သိးနမၤစၢၤယၤလီၤမး အဃိန့ၣ်ဒီး လၢလီၢ်ခံကတၢၢ်တမံၤလၢယကအဲၣ်ဒိးတဲန့ၣ် ပှၤကညီဖိစးယၤ တၢ်သံကွၢ်အိၣ်ဒီဒူၣ်မး ဘၣ်ဃးလၢပှၤကညီဖိ ကစၢ် state ကစၢ်ကီၢ်န့ၣ် ကန့ၢ်ဘၣ်စံးလဲၣ်မး တၢ်သံကွၢ်တဖျၢၣ်န့ၣ် ဒိကီဒိၣ်မးမး ဘၣ်မနုၤဃိလဲၣ်န့ၣ် တဘျီခီန့ၣ် ယစံးဆၢတဘၣ်ဘၣ် ယက့ၤဆိကမိၣ် ဒီးယက့ၤတဲသကိးဒီးခိၣ်နၢ်ဒီဒူၣ်ဒီထၢလီၤမး ဘၣ်မနုၤဃိလဲၣ်န့ၣ် လၢတၢ်မ့ၢ်တၢ်တီယကတဲပၠး ပှၤတနီၤဒီးမ့ၢ်ဘၣ်သုနၢ်, မ့ၢ်ဘၣ်သုနၢ်, ကနၣ်မ့ၢ်တဘၣ်သုနၢ်ဘၣ် ယတတဲဘၣ်မး ဘၣ်မနုၤဃိလဲၣ်န့ၣ် တၢ်မ့ၢ်တၢ်တီဒီး ယကြၢးတဲလီၤမး ဒီးယတဲကီးဘၣ်ထီဘိ ယတဲသမုၣ်ကီးထီဘိလီၤမး, တၢ်တယၤန့ၣ် ယဆၢတၢ်မ့ၢ်တၢ်တီလီၤမး. အဃိန့ၣ် တၢ်ဂ့ၢ်တၢ်ကျိၤတၢတမံၤန့ၣ် ဘၣ်ဃးလၢပခိၣ်ပနၢ် KNU ခိၣ်နၢ် အသုန့ၣ်ဆၢလၢပပှၤကလုာ်အဂီၢ်, ဆၢထဲလၢပပှၤကလုာ်အဂီၢ်န့ၣ် အဝဲန့ၣ် ပယွ့ထီၣ်အသုတမ့ၢ်ဘၣ်, အသုယွ့ထီၣ်ကစၢ်သးအဃိန့ၣ် ဒီးအသုမၤသကိးတၢ်ဒီးပယီၤသ့ၣ်တဖၣ်န့ၣ် လၢအနံၣ်ဒီဒူၣ်အထၢလံ, အသုမၤသကိးတၢ်ပယီၤအဃိန့ၣ် ပကဘၣ်မၤဒ်လဲၣ် ပမၤတဘၣ်ဘၣ်. နဆိကမိၣ်တထံၣ်, ပကမၤတၢ်တမံၤမံၤန့ၣ်ကီ, ဖဲပကလဲၤ ပလဲၤလၢ Washington DC ဝံၤန့ၣ်, ပလဲၤလၢ Washington DC ဖဲ Karen Day န့ၣ်မး ပှၤကညီကလုာ်ဒူၣ်မုၢ်နံၤ ပလဲၤလၢ Washington DC န့ၣ်, ပလဲၤဝံၤန့ၣ် အမဲရကၤပဒိၣ်ပှၢ်လဲၤဝၢ်လီၤကးမး, အမဲရကၤပဒိၣ်ပှၢ်လဲၤဝၢ်လီၤကးဘျီ, အဝဲတဲဝဲတဘၣ်နီတမံၤဘၣ်. တၢ်ဂ့ၢ်တၢ်ကျိၤန့ၣ် အ့စ့ဘဲလီၤ. တၢ်လၢပယီၤတၢ်ဖံးတၢ်မၤန့ၣ် ဂ့ၤဒိၣ်မး, ပအါပ့ၤအသု, အသုန့ၣ် မၤဂ့ၤပပှၤကလုာ်, ပပှၤကလုာ်အိၣ်မုာ်အိၣ်ခုၣ်ဘၣ်လၢ NCA အဂ့ၢ်အကျိၤမး. အဃိန့ၣ် တၢ်ဂ့ၢ်ခါတၢ်တီတီ ယတလံၣ်သုတလီသုဘၣ်မး တခါန့ၣ်ဒီး အဃိန့ၣ် အသုတၢ်လၢ NCA အတၢ်တိာ်ပာ်အလီၢ်ခံကတၢၢ်န့ၣ် ပသ့ၣ်ညါတၢ်ခူသူၣ်လံ, လၢကမၤလီၤမၢ်က့ၤပပှၤကလုာ် ဒီးကမၤလီၤဖးပပှၤကလုာ် ခဲအံၤအ့ၣ်လီၤဆိးက့ၤလိာ်သး, ကီၢ်ပူၤကီၢ်ချၢအ့ၣ်လီၤဆိးက့ၤလိာ်သး, ပှၤကညီဖိ, တၢ်တဖၣ်န့ၣ် ပယီၤတၢ်ရဲၣ်တၢ်ကျဲၤလီၤ. အသုအဲၣ်ဒိးဝဲလၢပပှၤကညီဖိန့ၣ် မ့ၢ်တဃူမ့ၢ်တဖိးဘၣ်န့ၣ်, မ့ၢ်တဃူမ့ၢ်တဖိးဘၣ်န့ၣ် အဝဲသ့ၣ်တဖၣ်န့ၣ် ပှၤကမၤလီၤမၢ်ပှၤ, ကွဲးဖးဒိၣ်တၢ်ကွဲးလီၤမး. ယကတဲန့ၣ်, ပမ့ၢ်အိၣ်ဃူအိၣ်ဖိးဘၣ်န့ၣ် ပပှၤကလုာ်ပှၤကညီဖိန့ၣ်, ဒ်သိးပယီၤတဲဝဲ, အောင်ဆန်းစုကြည် အပၢ်တဲဝဲဒၣ်န့ၣ်, ပကဘၣ်အိၣ်လၢ museum အပူၤန့ၣ် လီၤတံၢ်, ပမ့ၢ်တမၤစၢၤလီၤပသးဘၣ်, ပမ့ၢ်အိၣ်ဃူအိၣ်ဖိးဘၣ်န့ၣ်, ပကျဲဝဲတၢ်တဘိန့ၣ်လီၤမး ခဲအံၤန့ၣ် လီၤဂာ်ဒ်သိးန့ၣ်လီၤ. ဘၣ်ဃးလၢ ဒ်သိးပကအိၣ်လၢတၢ်ကွၢ်အလီၢ်န့ၣ်, အဃိန့ၣ် ပမ့ၢ်တဆၢ ပမ့ၢ်တအိၣ်ဃူအိၣ်ဖိးဘၣ်ဒီး ပကျဲအိၣ်ဝဲတၢ်တဘိန့ၣ်လီၤမး. ဒီးလၢလီၢ်ခံကတၢၢ်တမံၤအီၤဒီး ယအဲၣ်ဒိးတဲလီၤ ပပှၤကလုာ်ပှၤကညီဖိဘၣ်ဆၢဃူဃူ, ပကဘၣ်တြီဆၢသကိးလၢပခိၣ်ပနၢ်လၢအမၤသကိးတၢ်ဒီးပယီၤသ့ၣ်တဖၣ်, ပပှၤကလုာ်လၢဟီၣ်ခိၣ်ချၢယကိးဖိဒီဒူၣ်, ပတအဲၣ်ဒိးမၤသကိးပှၤကလုာ်ဘၣ်, မ့ၢ်သံသံဒ်သိး တၢ်လၢအသုသ့ၣ်န့ၣ် တဘျီခီန့ၣ် ယမ့ၢ်ဆိကမိၣ်တထံၣ်န့ၣ် တမ့ၢ်လၢယတဲဆါသုဘၣ်မး, အသုသ့ၣ်န့ၣ် ဖဲအလဲၤလၢပယီၤအိၣ်န့ၣ် အသုကပျံၤဘၣ်ဖုးတၢ်မး, အဝဲပယီၤဟံးန့ၢ်ပၠးအကျိဖးဒိၣ်သ့ၣ်တဖၣ်န့ၣ် အသုသ့ၣ်န့ၣ်ပျံၤတၢ်, တၢ်လၢတၢ်သ့ၣ်တဖၣ်န့ၣ် အသုသ့ၣ်န့ၣ်ပျံၤတၢ်ပနၢ်ပၢၢ်သ့လီၤမး, ခဲဒုးယတဲတီတီလီၤမး, ပယီၤ ဘၣ်သ့ၣ်ပယီၤ မၢအသုတၢ်ဖံးတၢ်မၤလၢ ကမၤဟးဂီၤပှၤကလုာ်န့ၣ် အသုမၤဝဲမ့ၢ်တန့ၢ်ဘၣ်န့ၣ် အသုခီၣ်ခးလီၤဖုၣ်အီၤလံမးခဲအံၤ. အဃိန့ၣ် ပယီၤန့ၣ်ခါဂုာ်ကျဲးစၢးတပှၢ်လီၤ, အဲၣ်ဒိးမၤဟးဂီၤပှၤ ဟးမၤဟးဂီၤပှၤလၢ internet ဟးမၤလီၤဖးပှၤအ့ၣ်လီၤပသး, တၢ်တဖၣ်န့ၣ် ကွၢ်လိဘၣ်မနုၤဃိလဲၣ်န့ၣ် ကလုာ်ဒူၣ်ဃၣ်ဃၢၤ မၤအၢမၤသီတၢ်န့ၣ် အနံၣ်ယဲၢ်လီၤမး, ပယီၤကွၢ်လိဝဲဒၣ်ပယီၤမၤဝဲဒ်န့ၣ်လီၤ. အဃိန့ၣ် သုဘၣ်ဆိကမိၣ်သုပှၤကလုာ် ဒီးတၢ်ခဲလၢာ်ကၠီပျီလၢယကအဲၣ်ဒိးတဲဆိပှဲၤလီၤမး, တၢ်ဂ့ၢ်တၢ်ကျိၤယမ့ၢ်ဘၣ်သး ယကကွၢ်ယမ့ၢ်ကြၢးတဲအါထီၣ်န့ၣ် ယကတဲအါထီၣ်မး. အဃိန့ၣ် ယကတဲဆိပှဲၤပှဲၤမး, တၢ်ဘျုးကိးဂၤဒဲး မ်ယွၤဆိၣ်ဂ့ၤ ပူၤဒုၣ်ပူၤဒါကိးဂၤဒဲးန့ၣ်တက့ၢ်. တၢ်ဘျုး.